လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ PPTV အတၢ်ကစီၣ်တခါ PPTV News အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲ เปิดไทม์ไลน์ ปฏิบัติการ Midnight Hammer สหรัฐถล่มอิหร่านโดยไม่มีใครรู้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ ဖဲမဟါ အဝဲဒၣ်အမဲရကၤလဲၤကၢလီၤဝဲဒၣ် အဝဲမ့ၣ်ပိၢ်ဖးဒိၣ်လၢ Iran အကီၢ်န့ၣ် အ operation တခါန့ၣ် ယုၢ်ဝဲဒၣ်အမံၤလၢ Midnight Hammer ဖဲမဟါတၢ်ကစီၣ်တပာ်ဖျါတၢ်နီတထံၣ်ဘၣ် ပထံၣ်က့ၤတဖဲတၢ်တဂီၤညါအံၤလီၤ. တဲဝဲဒၣ်လၢအမဲရကၤပာ်ဖျါထီၣ်ဝဲဒၣ်လၢအ operation Midnight Hammer လၢအဝဲလဲၤတၢၤလီၤဝဲဒၣ်မ့ၣ်ပိၢ်လၢ Iran ကီၢ်န့ၣ် ပှၤတသ့ၣ်ညါနီတဂၤဘၣ် တဲဝဲဒၣ်တၢ်ဟူးတၢ်ဂဲၤတခါအံၤန့ၣ် ဒီးမ့ၢ်လီၤ ပှၤမ့ၢ်သ့ၣ်ညါဒုးဘၣ်တဘၣ်လၢတၢ်ဖံးတၢ်မၤတကဲထီၣ်ဘၣ်သ့. တၢ်ကစီၣ်ကွဲးလီၤဝဲဒၣ်ဖဲ 23 ဃု 2025 ဖဲဂီၤခီ 7 နၣ်ရံၣ် 51 မံးနံးန့ၣ်လီၤ. တၢ်ကစီၣ်တခါအံၤထီတစဲးဖိဝံသးစူၤ ယကလဲၤလၢအချ့လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်အမဲရကၤ အတၢ်ဒီသဒၢဝဲၤကျိၤ အဝဲတဲဝဲဒၣ်လၢ Operation Midnight Hammer တဘျီညါအံၤန့ၣ်ဒီး သူဝဲဒၣ်တၢ်ဆၢကတီၢ်ခဲလၢာ် 37 နၣ်ရံၣ်န့ၣ်လီၤ. 37 နၣ်ရံၣ် တအိၣ်ပတုာ်ဘၣ်နီၤ, တအိၣ်ပတုာ်ဘၣ်. အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဟီၣ်ခိၣ်ဒီဖျၢၣ်ကမၢကမၣ်ဘၣ်မၤအသး တဲဝဲလၢအမဲရကၤဆှၢဃီၤဝဲဒၣ်အကဘီယူၤဒုးသုးသ့ၣ်တဖၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢ Iran အကီၢ် လၢတၢ်လီၢ်သၢတီၤ အ operation န့ၣ် ယုၢ်ဝဲဒၣ်အမံၤလၢ Midnight Hammer တဲဝဲဒၣ်လၢအတၢ်ဟူးတၢ်ဂဲၤတဘျီညါအံၤန့ၣ် လဲၤသး ဘျ့ဘျ့ဆှီဆှီ ဘံၣ်ဘံၣ်ဘၢဘၢ လၢပှၤတသ့ၣ်ညါဝဲဒၣ်နီတဂၤဘၣ် လၢအမဲရကၤကူၣ်ထီၣ်ဖးလီၤလၢ ကလဲၤတၢၤလီၤဝဲဒၣ်မ့ၣ်ပိၢ်လၢ Iran အကီၢ်န့ၣ်လီၤ. မ့ၢ်စဲးကဲးလီၤ တၢ်ကစီၣ်တခါန့ၣ် တသီၣ်ထီၣ်တသဲထီၣ်တဟူးထီၣ် တပိၢ်ပြံးထီၣ်အသးနီတစဲးဘၣ်စ့ၢ်နီၤ ဖးသ့ၣ်ညါ အဝဲဒၣ်အတၢ်ဒီသဒၢဝဲၤကျိၤအမဲရကၤနီၤ တၢ်ဒီသဒၢဝဲၤကျိၤန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် ကိးဝဲဒၣ်သုးခိၣ် Dan Caine အဝဲပာ်ဖျါထီၣ်ဝဲဒၣ်လၢတဲဝဲပတၢ်ဟူးတၢ်ဂဲၤတဘျီညါအံၤ ပသူဝဲဒၣ်တၢ်ဆၢကတီၢ်ခဲလၢာ် 37 နၣ်ရံၣ် ဒီးဖဲပလဲၤလၢကျဲဆၢကတီၢ်ခါန့ၣ် ပဘိလီၤသိတဘျုးဘျီညါတဲဝဲ ဘိလီၤသိတဘျုးဘျီလၢကျဲန့ၣ်လီၤ. ဝံၤဘျီန့ၣ် စံးကဒီးဝဲဒၣ်ကကးအံၤ မ့မ့ၢ်လၢအမဲရကၤတၢ်ဒီသဒၢဝဲၤကျိၤခိၣ် Pete Hegseth န့ၣ် အဝဲတဲဝဲဒၣ်လၢတၢ်လဲၤတၢၤလီၤမ့ၣ်ပိၢ်လၢ Iran ကီၢ်တဘျီညါအံၤ ပလဲၤဒီးပဟဲက့ၤန့ၣ် ဟီၣ်ခိၣ်ဒီဖျၢၣ်တသ့ၣ်ညါဝဲဒၣ်ဘၣ်န့ၣ်လီၤ. လၢယိၤကွဲးဝဲဒၣ် รัฐมนตรีกลาโหมสหรัฐกล่าวว่าเครื่องบินทิ้งระเบิดของสหรัฐเข้าออกและกลับโดยที่โลกไม่รู้เลย အမဲရကၤလဲၤဝဲနုာ် ဟးထီၣ်ဒီးဟဲက့ၤ ဟီၣ်ခိၣ်ဒီဖျၢၣ်တသ့ၣ်ညါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ ปฏิบัติการเริ่มต้นหลังเที่ยงคืน အ Operation Midnight Hammer တခါအံၤန့ၣ် စးထီၣ်ဝဲဒၣ်ဖဲ ဖးဖီမုၢ်ဝံၤအလီၢ်ခံန့ၣ်လီၤ. အဝဲန့ၣ်ဒ်ကမ့ၢ်လၢအမဲရကၤနီၣ်ထိၣ်လီၤ. အဝဲတဲဝဲဒၣ်ကကးအံၤ စးထီၣ်ဝဲဒၣ်ဖဲတကွၢ်မုၢ် 1 နၣ်ရံၣ် အခီပညီ 12 နၣ်ရံၣ် 1 ပနံး ဖဲ 21 သီ ကမ့ၢ်လၢအဝဲအမဲရကၤနီၣ်ထိၣ် တဲဝဲဒၣ်ဖဲတၢ်ခံးအဆၢကတီၢ်ခါန့ၣ် အမဲရကၤကဘီယူၤဒုးသုးကိးဝဲဒၣ်လၢ B-2 ယတဲ B-2 တခါန့ၣ် ပှၤဟံးန့ၢ်ယကလုၢ်ပှၤက့ၤမၤလီၤန့ၢ်ကဒါက့ၤတၢ် အမဲရကၤကဘီယူၤဒုးသုး B-2 ဟးထီၣ်ဝဲဒၣ်လၢ ကဘီယူၤဒုးသုးပျီလၢ Missouri အဝဲဒၣ်ကဘီယူၤဒုးသုးပျီအံၤမ့ၢ်ဝဲဒၣ်လၢ Whiteman လၢ Missouri န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢတၢ်ပညိၣ်တိာ်ပာ်အဒိၣ်ကတၢၢ် လၢတၢ်နီၣ်ထီၣ်ကဘီယူၤလဲၤတဘျီညါအံၤ မ့ၢ်ဝဲဒၣ် Iran အ nuclear တၢ်လီၢ်န့ၣ်လီၤ. ဒ်အမ့ၢ်ဝဲ Fordow တဲဝဲဒၣ် တဲဝဲဒၣ် Fordow Iran အ nuclear တၢ်လီၢ်တတီၤအံၤန့ၣ်ဒီး အိၣ်ယီၤလီၤဝဲဒၣ်လၢဟီၣ်ခိၣ်ဖီလာ်န့ၣ် အမ့ၢ် 80 တုၤလၢ 90 ညါ ဝဲဒၣ် 80 90 တၢ်ပရၢတၢ်ဖးယီၤညါ ဘူးဒီးလၢအမ့ၢ် 100 ညါ ဒီးတဲဝဲဒၣ် และถือเป็นศูนย์กลางของโครงการนิวเคลียร์ของประเทศอิหร่าน တဲဝဲအဝဲန့ၣ် ပပာ်တ့ၢ်မးလၢ Fordow န့ၣ် မ့ၢ်ဝဲဒၣ် Iran အ nuclear center အလီၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပကဘီယူၤဒုးသုး B-2 တီထီၣ်ဝဲဒၣ် မ့ၣ်ပိၢ်ဖးဒိၣ်ပကိးလၢ Bunker Buster မ့ၢ်ဝဲဒၣ်မ့ၣ်ပိၢ်လၢအိၣ်ဒီးအသဟီၣ်လၢအဂံၢ်ဘါဆူၣ်လၢတပူဖျိ နုာ်လီၤယီၤလၢဟီၣ်ခိၣ်ဖီလာ် ခဲလၢာ် 18 မ့ၢ်အံၤန့ၣ် ပယူာ်ထီၣ်ဝဲဒၣ် တဲဝဲဒၣ်လၢ เป็นประเทศเดียวในโลกที่ทราบว่ามีอาวุธประเภทนี้ในครอบครอง တဲဝဲဒၣ်လၢပသ့ၣ်ညါဘၣ်လၢ bunker buster အံၤန့ၣ် မ့ၢ်ဝဲဒၣ်တၢ်စုကဝဲၤထဲတကလုာ်လၢအမဲရကၤအိၣ်န့ၣ်လီၤ. အခီပညီန့ၣ် ကီၢ်ဂၤဖၣ်သ့ၣ်တဖၣ်တအိၣ်ဘၣ်, bunker buster ကအံၤ ပှၤဂၤအတၢ်တအိၣ်ဘၣ်, အိၣ်ထဲအမဲရကၤအတၢ်န့ၣ်လီၤ. ဝံၤဘျီတဲဝဲဒၣ်လၢ ဟီၣ်ခိၣ်ဒီဖျၢၣ် တကွၢ်ဟုၣ်ကွၢ်စူၣ်ပှၤဘၣ်ဃးဒီးပတၢ်လဲၤခးတဘျီညါအံၤဘၣ် တဲဝဲဒၣ်, ဒီးတၢ်ပှၤတသ့ၣ်ညါဝဲဒၣ် ဒီး ทุกสายตามองไปที่ทิศตะวันตก ไปทางมหาสมุทรแปซิฟิก หลังจากนั้นมีรายงานเครื่องบินทิ้งระเบิดดังกล่าวถูกส่งไปยังเกาะกวม ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်သ့ၣ်ညါဝဲဒၣ်ထဲလၢ B2 ကဘီယူၤအံၤန့ၣ် ကဘီယူၤဒုးသုး B2 အံၤန့ၣ် ဟးထီၣ်ဝဲဒၣ် ဒီးလဲၤဝဲဒၣ်ဆူ Pacific ပီၣ်လဲၣ်ဒိၣ် ဒီးအခိၣ်လိၤဝဲဒၣ်လၢ Guam အမဲရကၤ အကီၢ်တဖျၢၣ်အဖီခိၣ်န့ၣ်လီၤ. ပှၤသ့ၣ်ညါဒၣ်တၢ်ထဲန့ၣ်လီၤ. ဒီးမ့ၢ်စ့ၢ်ကီး လၢတၢ်ကစီၣ်ပူၤသနာ်က့ ယဲဒၣ်ယလူၤပိာ်ထွဲန့ၣ် ယသ့ၣ်ညါလၢကဘီယူၤဒုးသုး B2 အံၤန့ၣ် အလဲၤလၢ Guam အကီၢ်ထဲန့ၣ်က့လီၤ. ယတပာ်သူၣ်ပာ်သးလၢအဝဲကလဲၤကၢလီၤမ့ၣ်ပိၢ်ဘၣ်. ဘၣ်ဆၣ်အဃိသတးန့ၣ် တဲဝဲဒၣ် แต่นั่นเป็นเพียงกลลวง တဲဝဲအဝဲန့ၣ်လီၤ မ့ၢ်ဝဲဒၣ်အမဲရကၤခိၣ်နူာ်ခိၣ်ပျံၤ မၤသးဒ်သိးဒီးကဲဒံၣ်ဖိ အတၢ်တိာ်ပာ်န့ၣ်အိၣ်လၢအံၤတဘိ ဘၣ်ဆၣ်နာ်က့ဒီး အဝဲမၤဝဲဒၣ်ဒ်သိးဒီးအီၤလဲၤကဒါက့ၤလၢအစ့ၣ်တဘိ အတၢ်တိာ်ပာ်န့ၣ်လဲၤလၢအဆွဲတဘိ မၤသးဒ်သိးဒီးကဲဝဲဒၣ်တၢ်လံၣ်ပှၤဂၤ ဒ်သိးဒီးပှၤကနၢ်ပၢၢ်ကမၣ်ဝဲဒၣ်လၢအီၤပှၤဝဲအံၤ အခိၣ်လိၤလၢန့ၣ်မုၢ် အဝဲအံၤန့ၣ် တဲဝဲဒၣ် เป็นกลลวง လၢအဝဲ အမဲရကၤတၢ်ဒီသဒၢဝဲၤကျိၤပာ်ဖျါထီၣ်ဝဲဒၣ်န့ၣ်လီၤ. ဒ်သိးဒီး တၢ်ကစီၣ်သ့ၣ်တဖၣ်န့ၣ်ဒီး ကလဲၤဝဲဒၣ်လၢအီၤကဘီယူၤန့ၣ်ဒီး အခိၣ်လိၤလၢ Pacific အပီၣ်လဲၣ်ဒိၣ်ဒီးလဲၤဝဲဒၣ်လၢ Guam အကီၢ်န့ၣ်လီၤ. ပှၤအါဒံအါဂၤသ့ၣ်ညါဝဲဒၣ်ဒ်န့ၣ်န့ၣ်လီၤ. တၢ်ခါန့ၣ်တၢ်ဖးသ့နၤ, ယဲဒၣ်နာ်က့ယဆိကမိၣ်ကန့ၣ်က့ၤ, ဝံၤဘျီန့ၣ် သုးခိၣ် King ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢ เครื่องบินที่บินไปทางตะวันตก เหนือมหาสมุทรแปซิฟิก เป็นความพยายามหลอกลวงที่รู้กันเฉพาะนักวางแผน และผู้นำสำคัญเพียงไม่กี่คนเท่านั้น တဲဝဲပတၢ်ကူၣ်ထီၣ်ဖးလီၤတဘျီညါအံၤ ပကဘီယူၤန့ၣ် အခိၣ်တရံးကဒါက့ၤသးလၢတၢ်လီၢ်လၢပလဲၤန့ၣ် ပှၤသ့ၣ်ညါတၢ်အိၣ်ဒၣ်တၢ်ထဲလၢ ပှၤကူၣ်ထီၣ်ဖးလီၤတၢ်သ့ၣ်တဖၣ်အံၤအကျါန့ၣ်လီၤ. တၢ်ကစီၣ်အမနုၤမတၤဟီၣ်ခိၣ်ဒီဖျၢၣ်တသ့ၣ်ညါဘၣ်. မ့မ့ၢ်ပခိၣ်လိၤကဒါက့ၤလၢ Iran တခီန့ၣ် ပှၤသ့ၣ်ညါတၢ်တၢ်ထဲလၢ ပှၤလၢဘၣ်မူဘၣ်ဒါလၢနီၢ်ကဘီယူၤသ့ၣ်တဖၣ် ဒီးတၢ်ခိၣ်တၢ်နၢ်သ့ၣ်တဖၣ်လၢရဲၣ်လီၤကျဲၤလီၤတၢ်န့ၣ်လီၤ. ဝံၤဘျီန့ၣ် တဲเขาเสริมว่า โจมตีหลักประกอบด้วยเครื่องบิน တၢ်နုာ်လီၤခးဝဲဒၣ် Iran အကီၢ် အ nuclear လီၢ်တဘျီညါအံၤ ကဘီယူၤလၢအပၣ်ဃုာ်န့ၣ်ဒီး တဲဝဲဒၣ်ကဘီယူၤဒုးသုး B2 ခဲလၢာ်နွံဘ့ၣ်, တဘ့ၣ်န့ၣ် အိၣ်ဒီးပှၤနီၢ်ကဘီယူၤခံဂၤ บินไปทางตะวันออกอย่างเงียบๆ โดยมีการสื่อสารเพียงเล็กน้อย တဲဝဲဒၣ်လၢ လဲၤဝဲဒၣ်လၢမုၢ်ထီၣ်တကပၤ ကစုဒုကလးတဲဝဲ ဖဲလဲၤခါန့ၣ် တၢ်ဆဲးကျိးဆဲးကျၢသူဝဲဒၣ်တအါဘၣ် သူဝဲဒၣ်ထဲစှၤဘျီန့ၣ်လီၤ. ကွဲးကဒီးဝဲတဲဝဲဒၣ် เครื่องบินทหารเหล่านี้ไม่ปรากฏอยู่บนเว็บไซต์ตามติดตามเที่ยวบิน တဲဝဲဒၣ်လၢ B2 ကဘီယူၤဒုးသုးအံၤန့ၣ် တဖျါထီၣ်လၢ website လၢဟီၣ်ခိၣ်ဒီဖျၢၣ်ကဘီယူၤတၢ်လဲၤတၢ်က့ၤအတၢ်မၤနီၣ်အပူၤဘၣ်. တၢ်တခါန့ၣ်မ့ၢ်အီၤပှၤတဂၤဧၢ, တၢ်လၢကဘီယူၤမ့ၢ်ဟးထီၣ်န့ၣ် တဘ့ၣ်မ့ၢ်ဂ့ၤ တဘ့ၣ်မ့ၢ်ဂ့ၤ အါတက့ၢ်လၢ ပှၤကထံၣ်ဝဲဒၣ်လၢအဖျါထီၣ်ဝဲဒၣ်လၢ ဟီၣ်ခိၣ်ဒီဖျၢၣ်ကဘီယူၤအတၢ်ပာ်ဖျါအပူၤ, ဘၣ်ဆၣ်သနာ်က့ဒီးတဲဝဲဒၣ် အမဲရကၤအကဘီယူၤဒုးသုးသ့ၣ်တဖၣ်အတၢ်ဟူးထီၣ်အံၤန့ၣ် ပှၤတထံၣ်ဝဲဒၣ်လၢအဖျါထီၣ်ဘၣ်. และแม้ว่าภาพถ่ายดาวเทียมจะช่วยแสดงขอบเขตของความเสียหายตามจุดต่างๆ แต่ไม่สามารถบอกเวลาที่แน่นอนที่จุดดังกล่าวถูกโจมตีได้ နထံၣ်ဧါန့ၣ် အဝဲအံၤန့ၣ် တဲဝဲဒၣ်လၢတၢ်ဟးဂီၤဂီၤလၢအကဲထီၣ်အလီၢ်သ့ၣ်တဖၣ်ဒၣ်လဲာ်န့ၣ် တၢ်ဆၢကတီၢ်လီၤတံၢ်လီၤဆဲးလၢကဘၣ်တၢ်မၤနီၣ်မၤဃါဝဲဒၣ်မးန့ၣ် ပှၤမၤနီၣ်မၤဃါဝဲဒၣ်တဘၣ်ဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် บินเข้าน่านฟ้าแบบไม่มีใครรู้ ဖဲန့ၣ်အခါန့ၣ် တဲဝဲဒၣ် ကဘီယူၤဒုးသုးသ့ၣ်တဖၣ်နုာ်လီၤဝဲဒၣ်လၢမုၢ်ထီၣ်ခၢၣ်သးလၢ ပှၤတသ့ၣ်ညါဝဲဒၣ်နီတဂၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲန့ၣ်န့ၣ် ကဘၣ်ဝဲဒၣ်ဖဲ ဟါခီလီၤ 5 နၣ်ရံၣ် အဝဲန့ၣ်မ့ၢ်ဝဲဒၣ်လၢနီၣ်ထိၣ်ဖဲဖဲန့ၣ် လၢအဝဲဒၣ်မုၢ်ထီၣ်ခၢၣ်သးအတၢ်ဆၢကတီၢ် မ့မ့ၢ်လၢယိၤကီၢ်န့ၣ် ဒုးဘၣ်ဝဲဒၣ်ဖဲ 22 သီ ဂီၤခီ 4 နၣ်ရံၣ်တဲဝဲ အဃိသတးဒီးန့ၣ် တဲဝဲဒၣ် ก็มีเครื่องบินสนับสนุนเข้าร่วมด้วย ซึ่งช่วยปกป้องเครื่องบินทิ้งระเบิด ด้วยการค้นหาเครื่องบินขับไล่ของศัตรู ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်ကဘီယူၤလၢအဂၤသ့ၣ်တဖၣ် ယဆိကမိၣ်သး ကမ့ၢ်အမဲရကၤကဘီယူၤလၢအဂၤသ့ၣ်တဖၣ်လီၤ ယူၤသဃဲၤဝဲဒၣ် ဒီးကဘီယူၤဒုးသုး B-2 သ့ၣ်တဖၣ်အံၤ နုာ်လီၤပၣ်ဃုာ်စ့ၢ်ကီးတဲဝဲ ဘၣ်မနုၤအဃိသတးလဲၣ် ဘၣ်ယိၣ်ဝဲဒၣ်လၢ အတၢ်နုာ်လီၤလၢ အဝဲမူကပိာ်လိၤလၢဟီၣ်ကဝီၤဖဲန့ၣ်အခါန့ၣ်ဒီး ဘၣ်ယိၣ်ဝဲဒၣ်လၢဒုၣ်ဒါအကဘီယူၤကသ့ၣ်ညါချုးန့ၢ်အီၤ အဃိသတးန့ၣ် အိၣ်စ့ၢ်ကီးဒီးကဘီယူၤလၢအဒီသဒၢတၢ်ပၣ်ဃုာ်ဝဲဒၣ်စ့ၢ်ကီး ဝံၤဘျီန့ၣ်ဒီး အဝဲသုးခိၣ် Caine အဝဲတဲဝဲဒၣ်လၢ ขั้นตอนที่ซับซ้อนและมีเวลาจำกัด ပတၢ်နုာ်လီၤတဘျီညါအံၤ တဲဝဲဒၣ်အိၣ်ဒီး တၢ်ကီတၢ်ခဲဒုးအိၣ် ဒီးအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤလၢ ကထၢရးမး ဖဲပတၢ်ဆၢကတီၢ်အိၣ်စှၤအဆၢကတီၢ်ခါန့ၣ်လီၤ. အဲၣ်ဒိးတဲဝဲဒၣ်လၢ ပတၢ်ဆၢကတီၢ်အိၣ်စှၤဘၣ်ဆၣ်သနာ်က့ဒီး ပ operation တခါအံၤ မ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပကဘၣ်မၤအီၤလၢပတၢ်ဆၢကတီၢ်အိၣ်စှၤအပူၤန့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ် ဖဲန့ၣ်အခါန့ၣ်ဒီး เครื่องบินขับไล่ของอิหร่านไม่ได้บินขึ้นบิน และระบบป้องกันภัยทางอากาศก็ดูเหมือนจะไม่ได้ยินเสียงกระสุนต่อต้านอะไร တဲဝဲဒၣ်လၢဖဲပနုာ်လီၤ အဆၢကတီၢ်ခါလၢ Iran အကီၢ်အမူကပိာ်လိၤပူၤန့ၣ် Iran အကဘီယူၤတယူၤထီၣ် လၢကတြီဆၢပှၤနီတဘ့ၣ်ဘၣ်, ဒီးတဲဝဲဒၣ်ကျိချံ လၢအအိၣ်ဒီး radar လၢ အခီၣ်ကွၢ်ဝဲဒၣ်တၢ်ဟဲယူၤလၢတၢ်ဖီခိၣ်ဝံၤဘျီန့ၣ် ခးဆၢတၢ် auto သ့ၣ်တဖၣ်န့ၣ် တၢ်ကျိချံမးတဟးထီၣ်နီတဖျၢၣ်ဘၣ် တဲဝဲဒၣ်. အဃိသတးဒီးန့ၣ် မ့ၢ်ဝဲဒၣ်တၢ်မၤတခါလၢ ဒုၣ်ဒါလၢတၢ်ဖီလာ်န့ၣ် တသ့ၣ်ညါတၢ်နီတမံၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ในเวลาเดียวกันกับเครื่องบินกองบิน B-2 เริ่มเข้าสู่ภูมิภาคตะวันออกกลาง สหรัฐได้หลอกล่ออิหร่านอีกครั้ง ด้วยการยิงขีปนาวุธร่อนโจมตีภาคพื้นดินโทมาฮอว์กหลายสิบลูกจากเรือดำน้ำสหรัฐที่ประจำการอยู่ในทะเลอาหรับ ไปยังโรงงานนิวเคลียร์ใกล้กับเมืองอิสฟาฮาน တဲဝဲဒၣ်ဖဲ B-2 ကဘီဒုးသုးနုာ်လီၤဝဲဒၣ် လၢမုၢ်ထီၣ်ခၢၣ်သးအမူကပိာ်လိၤအဆၢကတီၢ်ခါန့ၣ် ဖဲန့ၣ်အခါန့ၣ် တဲဝဲဒၣ် အမဲရကၤန့ၣ် ဆှၢကမၣ်ဝဲဒၣ် Iran အကျဲ ဒ်သိးဒီး Iran သုတသ့ၣ်ညါ ကဘီဒုးသုး B-2 ဒီးအဖွဲ့အစည်းသ့ၣ်တဖၣ်နုာ်လီၤလံဘၣ်န့ၣ် အဝဲ အမဲရကၤအကဘီထံလၢအအိၣ်လၢပီၣ်လဲၣ်ပူၤန့ၣ် ခးကၠိဝဲဒၣ် ကျိဖးဒိၣ်ချံကိးဝဲဒၣ်လၢ Tomahawk လဲၤခးလီၤဝဲဒၣ်ဘူးဘူးဝဲဒၣ်ဒီးဝ့ၢ် Isfahan ဖဲန့ၣ်န့ၣ် တဘျုးဖျၢၣ် ဒ်သိးဒီး Iran ကဝ့ၢ် ကျိဖးဒိၣ်ချံလဲၤလီၤတဲာ်လၢ Isfahan မ့ၢ် အခီပညီန့ၣ် ဒ်သုတစ့ၣ်ဝဲစါဝဲဒၣ် B-2 အတၢ်နုာ်လီၤလၢတဂ့ၤ ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါကကအံၤ Doctor Stacy Pokitjon အဝဲမ့ၢ်ပှၤလၢအဘျဲဘျဲဘျီဘျီဘၣ်ဃးဒီး တၢ်ဒီသဒၢထံကီၢ်သ့ၣ်တဖၣ်အတၢ်သ့တၢ်ဘၣ်လၢအမဲရကၤကီၢ် အဝဲတဲဝဲဒၣ်ကအံၤ แม้ว่าระเบิดนิวเคลียร์จะอยู่ห่างจากชายฝั่งหลายร้อยกิโล แต่เรือดำน้ำก็อยู่ใกล้พอที่จะทำลายขีปนาวุธร่อน พุ่งเข้าใส่โรงงานได้ในเวลาไล่เลี่ยกันกับเครื่องบิน B-2 တဲဝဲဒၣ်လၢအမဲရကၤအကဘီထံယူၤလၢထံဖီလာ်သ့ၣ်တဖၣ်န့ၣ် အိၣ်ကၠီၤကၠိဒီး တၢ်လီၢ်ဖဲန့ၣ်န့ၣ် အကံလိတဘျုးကယၤညါ ဘၣ်ဆၣ်နာ်က့ဒီး အကျိဖးဒိၣ်ချံန့ၣ် လဲၤတုၤဝဲဒၣ်လၢ nuclear သ့ၣ်တဖၣ်အတၢ်လီၢ် ခီပညီန့ၣ်ဒီးကျိချံန့ၣ် လဲၤလီၤတဲာ်ဝဲဒၣ်တၢ်ဆၢကတီၢ်ဘူးဘူးလိာ်သးဒီး B-2 လဲၤစဲးလီၤဝဲဒၣ် bunker buster အဆၢကတီၢ်ခါန့ၣ်လီၤ. အခီပညီအတၢ်လီၢ်သၢတီၤန့ၣ် ကဘီယူၤ B-2 န့ၣ် ဒ်ယဆိကမိၣ်သး အတၢ်တိာ်ပာ်န့ၣ် အိၣ်ဒၣ်လၢ Fordow nuclear အတၢ်လီၢ်တခါလီၤ ယဆိကမိၣ်. မ့မ့ၢ်လၢအဝဲဒၣ်ကဘီထံ အယူၤထံအဒုးသုးလၢအမဲရကၤအတၢ်န့ၣ် အဝဲခးကၠိဃီၤဝဲဒၣ်န့ၣ် ခးကၠိဃီၤဝဲဒၣ်လၢအဂၤခံတီၤန့ၣ်လီၤ. ခီပညီန့ၣ် သူဝဲဒၣ်တၢ်ဆၢကတီၢ်တဘျီဃီလီၤ. ဖဲ B-2 စဲးလီၤဝဲဒၣ် bunker buster ဒီး လၢန့ၣ်ဒီး အခီပညီကဘၣ်လီၤတဲာ်ဝဲဒၣ်တဘျီဃီလၢတၢ်ဆၢကတီၢ်သၢတီၤအတီၢ်ပူၤန့ၣ်လီၤ. တဘျီဃီန့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်လၢ ခဲလၢာ်ခဲဆ့န့ၣ် အမဲရကၤသူဝဲဒၣ်လၢတၢ်ဆၢကတီၢ်လၢတဖျးမဲာ်အတီၢ်ပူၤ တဘျီဃီလၢတၢ်ဆၢကတီၢ်တကတီၢ်ဃီန့ၣ်လီၤ. ဝံၤဘျီန့ၣ် တဲဝဲဒၣ် ขณะเดียวกันกองบินทั้งหมดก็เข้าสู่น่านฟ้าอิหร่าน ซึ่งสหรัฐใช้กลวิธีหลอกลวงอื่นๆ รวมถึงหลอกล่อเพิ่มเติม จากนั้นการโจมตีทางอากาศก็เริ่มขึ้น တုၤမ့ၢ်လၢပနုာ်လီၤလၢ Iran အမူကပိာ်လိၤဘျီန့ၣ် ပတၢ်စးထီၣ် ပတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် စးထီၣ်ဝဲဒၣ်အသးန့ၣ်လီၤ. ကွဲးကဒီးဝဲဒၣ်လၢတဲဝဲဒၣ်ဖဲန့ၣ်အခါန့ၣ် တၢ်ဆၢကတီၢ် ကဘၣ်ဝဲဒၣ်လၢဟါခီလီၤ လၢ Iran အနီၣ်ထိၣ်န့ၣ်ဒီး 6 နၣ်ရံၣ်အမံးနံး 40, မ့မ့ၢ်လၢယိၤကီၢ်န့ၣ်ဒီး ကဘၣ်ဝဲဒၣ်ဖဲဂီၤခီ 22 သီ 5 နၣ်ရံၣ်အမံးနံး 40, ဖဲန့ၣ်အခါန့ၣ် တဲဝဲဒၣ် ကဘီယူၤတၢၤလီၤဝဲဒၣ်မ့ၣ်ပိၢ် ခီနီကိးဝဲဒၣ် ได้ทิ้งระเบิด မ့ၣ်ပိၢ် GBU 57 massive တၢ်ဒ်လီၤတၢ်ခါအံၤ ယဖးတဘၣ်ဘၣ်နီၤ, ဝံၤဘျီန့ၣ်ဒီး တတနီၤကိးဝဲဒၣ်လၢ MOP ခဲလၢာ်န့ၣ် ခံဖျၢၣ် လဲၤလီၤတဲာ်ဝဲဒၣ်လၢ Fordow အဝဲ nuclear Iran အ nuclear လီၢ်န့ၣ်လီၤ. ပှၤလၢအနၢ်ပၢၢ်တၢ်ဘျဲးဘျဲးဘျီးဘျီးန့ၣ် တဲဝဲဒၣ်လၢမ့ၣ်ပိၢ် MOP လၢဘၣ်တၢ်စဲးလီၤအီၤအံၤန့ၣ် အဝဲနုာ်လီၤတပူဝဲဒၣ်လၢ concrete ဘံလါမဲာ်လၢအတီၣ်ဝဲဒၣ် 18 မ့ၢ် ဝံၤဘျီန့ၣ် 18 မ့ၢ်ပိၢ်ဖးလံန့ၣ် နုာ်လီၤဖျိဒံး လၢဟီၣ်ခိၣ်ဖီလာ်န့ၣ် 61 မ့ၢ်ဒံးတဲဝဲဒၣ်, အန့ၣ်မးန့ၣ် အဝဲပိၢ်ထီၣ်ကဒီးတဘျီန့ၣ်လီၤ. 60, 70, 77 မ့ၢ် အဝဲန့ၣ် အန့ၣ်မးန့ၣ် အဝဲပိၢ်ထီၣ် မ့မ့ၢ်လၢအဝဲ nuclear လၢဘၣ်တၢ်တယာ်ဃာ်ဝဲဒၣ်န့ၣ် ကယီၤဝဲဒၣ်အမ့ၢ် 80, 90, 70, 80 ဧါ, အဃိသတးဒီးအတၢ်န့ၣ်လဲၤလီၤဘူးကတုာ်ဝဲက့ၤ ဘၣ်ဆၣ်ဒီးတုၤမ့ၢ်လၢအတၢ်ပိၢ်ဖးထီၣ်ဒီး ယဆိကမိၣ်သး အသဟီၣ်န့ၣ်ဒီး ကဘၣ်ဒိဘၣ်ထံးလၢတၢ်ဖီလာ်ခဲလၢာ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ซึ่งหมายความว่า แม้ว่าจะไม่ได้รับประกันความสำเร็จ แต่ก็เป็นระเบิดลูกเดียวในโลกที่สามารถเข้าใกล้ความลึกของอุโมงค์ในโรงงานฟอร์โด တဲဝဲဒၣ်လၢပကတဲလၢ ပတၢ်မၤတဘျီညါအံၤ ကဲထီၣ်ပာ်ထီ မျးကယၤပှဲၤပှဲၤလံဒုး ပတတဲဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢအဝဲအံၤ မ့ၢ်ဝဲဒၣ်မ့ၣ်ပိၢ်ဖးဒိၣ်တမျိုးလီၤ လၢအနုာ်လီၤဘူးကတၢၢ် ဒီးတၢ်ပူၤလၢအယိာ်ကတၢၢ်လၢ Fordow အ nuclear တၢ်လီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်အတိၢ်ခိၣ်ကတၢၢ်တဘျီလၢ bunker buster ဘၣ်တၢ်သူအီၤလၢတၢ်ဒုးတၢ်ယၤအပူၤန့ၣ်လီၤ. ပှၤ အစ့ၣ်ထီၣ်ဂ့ၤမး ပှၤတၢ်အိၣ်ဒံးဖးထီညါတၢ်အံၤ ကဘၣ်ဒီနၣ်ရံၣ်ညါသၢ ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကါအံၤ ส่วนเครื่องบินทิ้งระเบิดที่เหลือได้โจมตีเป้าหมายที่เหลือ โดยทิ้ง MOP ทั้งหมด 14 ลูกที่ฟอร์โด และโรงงานนิวเคลียร์แห่งที่สองที่นาตานซ์ และที่โรงงานนิวเคลียร์อิสฟาฮาน ที่อยู่ห่างจากฟอร์โด 200 กิโล ก็ยังคงถูกโจมตีด้วยขีปนาวุธโทมาฮอว์ค ဝံၤဘျီန့ၣ်ဒီး တဲဝဲဒၣ်မ့ၣ်ပိၢ်လၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ဘၣ်တၢ်တၢၤလီၤကဒီးဝဲဒၣ်လၢ Fordow အ nuclear တၢ်လီၢ်န့ၣ် 14 ဖျၢၣ်ဒံး. ဝံၤဘျီန့ၣ် အဂၤသ့ၣ်တဖၣ်ဘၣ်တၢ်လဲၤကၢလီၤကဒီးဝဲဒၣ်လၢ nuclear အတၢ်လီၢ်လၢ Natanz ဝံၤဘျီန့ၣ် လဲၤကဒီးဝဲဒၣ်လၢ Isfahan nuclear အတၢ်လီၢ်လၢအအိၣ်ကၠီၤကၠိဒီး Fordow အကံလိ 200 တၢ်တခါအံၤန့ၣ် ဘၣ်တၢ်သူဝဲဒၣ်လၢ Tomahawk လၢအဝဲကဘီယူၤထံအမဲရကၤအတၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ หลังจากบินต่อเนื่องอยู่นาน 18 ชั่วโมง เป้าหมายทั้งหมดถูกโจมตี ဟးထီၣ်ဝဲဒၣ်လၢ Missouri အမဲရကၤအကဘီဒုးသုးပျီ ဟဲတုၤဝဲဒၣ်လၢတၢ်လီၢ်ခဲလၢာ် 18 နၣ်ရံၣ် ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်ဝံၤဘျီန့ၣ်ဒီး သူဝဲဒၣ် operation တဘျီညါအံၤ ယံာ်ဝဲဒၣ်တၢ်ဆၢကတီၢ် 25 ပနံး ก่อนที่พวกเขาจะออกจากอิหร่านในเวลา 19 นาฬิกา 30 นาที နုာ်လီၤဝဲဒၣ်အခါန့ၣ် ဖဲ 6 နၣ်ရံၣ်ဘျဲၣ် ဟးထီၣ်ဝဲဒၣ်အခါန့ၣ် ဖဲ 7 နၣ်ရံၣ်အမံးနံး 30 န့ၣ်လီၤ. သူဝဲဒၣ် operation လၢ Iran အမူကပိာ်လိၤန့ၣ် 25 ပနံး เพื่อกลับโดยไม่มีการยิงตอบโต้จากอิหร่านในระหว่างการเข้าโจมตี တဲဝဲဒၣ်လၢ တၢ်နုာ်လီၤခး ဒီးတၢ်ဟဲက့ၤကဒါက့ၤ Iran တခးဆၢပှၤဒီးကျိချံနီတဖျၢၣ်ဘၣ်န့ၣ်လီၤ. အဝဲန့ၣ်ဒီး အမဲရကၤတၢ်ဒီသဒၢဝဲၤကျိၤတဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် ကဘီယူၤဒုးသုး B-2 အတၢ်ဟူးတၢ်ဂဲၤ အဒိၣ်ဒိၣ်မုၢ်မုၢ်ကတၢၢ်လၢဟီၣ်ခိၣ်အတၢ်မၤနီၣ်မၤဃါအပူၤ, ဒီးမ့ၢ်ဝဲဒၣ် operation လၢအဘံၣ်အဘၢကတၢၢ် လၢကဘီယူၤတဒူၣ်ညါအံၤ မၤဝဲဒၣ်လၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပမ့ၢ်ဘၣ်ဒွးကဒါက့ၤတၢ်ဆၢကတီၢ်ပလဲၤဒီးပက့ၤခဲလၢာ်န့ၣ် သူဝဲဒၣ်တၢ်ဆၢကတီၢ် 37 နၣ်ရံၣ် စးထီၣ်လၢဟးထီၣ်ဒီးတုၤလၢဟဲက့ၤကဒါက့ၤ ဝံၤဘျီန့ၣ်ဒီး มีการใช้อาวุธนำวิถีแม่นยำประมาณ 75 หน่วย และเครื่องบินรบสหรัฐมากกว่า 125 ลำ တဲဝဲဒၣ်လၢပသူဝဲဒၣ်မ့ၣ်ပိၢ်လၢအဘျၢလၢအဒိၣ်သ့ၣ်တဖၣ်ခဲလၢာ်န့ၣ် 75 ဖျၢၣ် ဝံၤဘျီန့ၣ်ဒီး ကဘီယူၤသ့ၣ်တဖၣ်လၢအဟံးမူဒါခဲလၢာ်ခဲဆ့ တဘျီညါအံၤ 125 ဘ့ၣ်န့ၣ်လီၤ. ပှၤတၢ်တခါအံၤ ဂီၢ်မုၢ်ဂီၢ်ပၤလီၤ. ဘၣ်လၢကျိၣ်ဘၣ်လၢစ့တစှၤကီးဘၣ်. ဝံၤဘျီန့ၣ်ဒီး Doctor Petty John အဝဲပာ်ဖျါထီၣ်တဲဝဲဒၣ်လၢ operation တဘျီညါအံၤ မ့ၢ် operation လၢ ကီကီခဲခဲ ဘံၣ်ဘံၣ်ဘၢဘၢဒိၣ်မး, ဟီၣ်ခိၣ်ဒီဖျၢၣ်မၤဝဲဒၣ်ဒ်အံၤတသ့ဘၣ်. ဝံၤဘျီန့ၣ် တဲဝဲဒၣ် แม้ปฏิบัติการจะประสบความสำเร็จในเชิงยุทธวิธี แต่ก็ยังไม่ชัดว่าบรรลุเป้าหมาย တဲဝဲဒၣ်လၢပတၢ်ဟူးတၢ်ဂဲၤ ပ operation တဘျီညါအံၤန့ၣ်ဒီး မ့ၢ်ကဲထီၣ်ပာ်ထီဘၣ်ဆၣ်သနာ်က့န့ၣ်ဒီး ပက confirm လၢ Iran အတၢ်လီၢ်ကလီပှီၢ်ခဲလၢာ်မျးကယၤပှဲၤပှဲၤန့ၣ် ဒ်ပတဲတသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ် ကဲထီၣ်ပာ်ထီဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်လၢပတၢ်မၤတဘျီညါအံၤ မ့ၢ်တၢ်မၤနၢၤလၢအလၢအပှဲၤန့ၣ်လီၤ. ဒီးတဲဝဲဒၣ်လၢ ပမၤဟးဂီၤကွံာ်ဝဲဒၣ် Iran အ nuclear ခဲလၢာ်လံ ပစံးတၢ်သ့န့ၣ်လီၤ. အဝဲန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်အိၣ်တ့ၢ်တက့ၢ် ဘၣ်ဆၣ်သနာ်က့ဒီး ယဆိကမိၣ်ယတတဲဂုာ်တမူတကိးလၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်ဖးထီတခါလၢယတဲဂုာ်တမူတကိး တၢ်ဆၢကတီၢ်အမံးနံး 22 ပနံးဃၣ်ဃၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် အမဲရကၤတၢ်ဒီသဒၢဝဲၤကျိၤ အဝဲပာ်ဖျါထီၣ်ဝဲဒၣ်အတၢ်လဲၤဒီးအတၢ်က့ၤ လၢတၢ်ဟူးတၢ်ဂဲၤလၢတၢ်ဒုးတၢ်ယၤတဘျီညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.